ဂီၤလၢအဂ့ၤ, တနံၤညါအံၤစ့ၢ်ကီးန့ၣ် ယအဲၣ်ဒိးစံးကတိၤတၢ်ဘၣ်ဃးလၢယွၤကလုၢ်ကထါစ့ၢ်ကီးလီၤ. အဝဲအံၤန့ၣ် ကစၢ်ယ့ၣ်ၡူးဘၣ်ဃးလၢကိးဝဲဒၣ်အပျဲၢ်အဘီၣ်သ့ၣ်တဖၣ်, the calling of the first disciple, ကစၢ်ယ့ၣ်ၡူးကိးဝဲအဆိကတၢၢ်အပျဲၢ်အဘီၣ်သ့ၣ်တဖၣ်, အဆိကတၢၢ်အပျဲၢ်အဘီၣ်သ့ၣ်တဖၣ်, အပျဲၢ်သ့ၣ်တဖၣ်, တၢ်လၢပမၤတၢ်ဖံးတၢ်မၤန့ၣ် ပပျဲၢ်မ့ၢ်တအိၣ်ဘၣ်န့ၣ် ပမၤတၢ်တသ့နီတမံၤဘၣ်. မ့ၢ်တဂၤမးတပိာ်စ့ၢ်ကီးပခံဘၣ်. လီၤတံၢ်လီၤဆဲးလီၤ. ပပျဲၢ်ကဘၣ်အိၣ်, ပပျဲၢ်လၢကပိာ်ပခံကဘၣ်အိၣ်, ပပျဲၢ်လၢကဒိကနၣ်ပကလုၢ်ကဘၣ်အိၣ်, ပပျဲၢ်လၢအကမၤယွၤတၢ်ဖံးတၢ်မၤဒ်ပမၤတၢ်အသိးန့ၣ်ကဘၣ်အိၣ်. မ့ၢ်တအိၣ်ဘၣ်န့ၣ် လ့ၤတက့ၢ် သုတၢ်လဲၤထီၣ်လဲၤထီတအိၣ်ဘၣ်. ပှၤကပိာ်နခံ, ပှၤကနာ်သု, ပှၤကအိၣ်မူထွဲမၤထွဲ သုတၢ်အိၣ်မူအိၣ်ဂဲၤန့ၣ် တအိၣ်ဘၣ်. သုကဘၣ်အိၣ်ဒီး သုပျဲၢ်သုဘီၣ်သ့ၣ်တဖၣ်လီၤ. ဖဲန့ၣ်ယကစံးကတိၤဘၣ်ဃးလၢကစၢ်ယ့ၣ်ၡူး အဝဲကိးဝဲဒၣ်အပျဲၢ်အဘီၣ်သ့ၣ်တဖၣ်, ဖဲန့ၣ်ယကတဲ, လံာ်မးသဲအဆၢဒိၣ် 4 အကိာ်ပူၤန့ၣ်လီၤ. အဆၢဖိ 18 တုၤလီၤလၢအဆၢဖိ 22, 18 တုၤလီၤလၢ 22, အိၣ်ဝဲဒၣ်ဆးဃီၤဖိလီၤ. ဖဲန့ၣ် as Jesus was walking beside the Sea of Galilee, ဖဲန့ၣ်ကစၢ်ယ့ၣ်ၡူးဟးဝဲလၢ တၢ်လီၢ်လၢဘၣ်ဃးလၢ ကၤလံလံၤ ဖဲပီၣ်လဲၣ်နံၤန့ၣ် တဲဝဲဒၣ် he saw two brothers, အဝဲထံၣ်ဝဲဒၣ်ဒီပုၢ်ဝဲၢ်အိၣ်ခံဂၤ, Simon called Peter, ကိးဝဲဒၣ်လၢစီၤၡံမိၣ် အမံၤကိးဝဲဒၣ်လၢစီၤပ့းတရူးတဂၤ, ဒီး and his brother, အဝဲန့ၣ်ဒီးအဒီပုၢ်ဝဲၢ် Andrew, Andrew, အဒီပုၢ်ဝဲၢ် Andrew တဂၤ, ဒီးအဝဲတဲဒၣ် they were casting a net into the lake, အဝဲသ့ၣ်ဖီၣ်ညၣ်လၢ ကီၢ်ပူၤ, ကီၢ်ပူၤကိးဝဲဒၣ်လၢ lake န့ၣ် တၢ်လၢကီၢ်မ့ၢ်နီၤ, အဝဲန့ၣ်တၢ်ကိးဝဲဒၣ် ထံအိၣ်ဝးတရံးအလီၢ်, ကီၢ်ဟီၣ်ခိၣ်ဝးတရံးအလီၢ် အဝဲသ့ၣ်အိၣ်ဝဲဒၣ်နိၣ်ပူၤ ပမ့ၢ်ဘၣ်တဲနီၤ lake န့ၣ်နိၣ်မ့ၢ်နီၤ, ဒီး for they was fishermen, အဝဲသ့ၣ်သ့ၣ်တဖၣ်န့ၣ် မ့ၢ်ဒၣ်လၢပှၤမၤညၣ်ဖိလီၤ. Come, follow me, အဝဲကိးဝဲဒၣ် ဟဲပိာ်ယခံ, Jesus says, ကစၢ်ယ့ၣ်ၡူးတဲဝဲ ပိာ်ယခံ, and I will make you fisher of men, အဝဲန့ၣ် ယကမၤသုလၢ I will န့ၣ် ယကမၤ ယကဒုးကဲထီၣ်သုလၢပှၤမၤညၣ်ပှၤကညီလီၤ. And once, and once န့ၣ် တဘျီဃီ, at once တဘျီဃီလီၤ. They left their nets and followed him, followed him, အဝဲပာ်တ့ၢ်ကွံာ်, အဝဲသ့ၣ်ပာ်တ့ၢ်ကွံာ်အစှၤဒီး အစှၤဒီးအဝဲသ့ၣ်ပိာ်ထီၣ်အခံ, အဝဲန့ၣ်လီၤ. Easily လီၤ. ပမ့ၢ်ဘၣ်တဲန့ၣ် ညီညီကးက့ၤလီၤ. တဘျီဃီလီၤ. ပိာ်ထီၣ်ဝဲအဝဲသ့ၣ်ခံန့ၣ် တဘျီဃီလီၤ. ဝံၤလီၤန့ၣ် ပကတဲဒ်လဲၣ်ဖဲအံၤနီၤ Going on from there, အဝဲသ့ၣ်လဲၤတၢ်လၢတၢ်လီၢ်ဖဲန့ၣ် he saw two brother, two brother, James, son of Zebedee, and his brother John, အဝဲသ့ၣ်ထံၣ်စ့ၢ်ကီးဖဲန့ၣ်ပှၤခံဂၤ, ဒီပုၢ်ဝဲၢ်အိၣ်ဝဲခံဂၤ, ကိးဝဲဒၣ်လၢ James, James, James န့ၣ် စီၤယၤကိာ်, ယၤကိာ်အဖိခွါ စီၤဘဒံ, စီၤဘဒဲ, ဒီးအဒီပုၢ်ဝဲၢ်စီၤယိၤဟၣ် ဖဲန့ၣ်အဝဲထံၣ်ဝဲ. They were in the boat, အဝဲသ့ၣ်အိၣ်လၢချံပူၤ, with their father, အဝဲန့ၣ်အိၣ်ဒီးအပၢ်စဘဒံ, preparing their nets, အဝဲသ့ၣ် prepare စံးတၢ်န့ၣ် စးက့ၤအဝဲသ့ၣ်အစှၤမ့ၢ်နီၤ. ဒီး Jesus called them, ကစၢ်ယ့ၣ်ၡူးကိးအဝဲသ့ၣ်န့ၣ်, and immediately, and immediately, immediately they left the boat and their father and followed him. Immediately န့ၣ် အခဲအံၤလီၤ, အခဲအံၤလီၤ. မ့ၢ်ဘၣ်တဲန့ၣ် immediately န့ၣ် ခဲအံၤလီၤ. အဝဲသ့ၣ်ပာ်တ့ၢ်ကွံာ်အဝဲသ့ၣ် ပကတဲမး ချံ, ချံဒီး အဝဲသ့ၣ်ပာ်တ့ၢ်ကွံာ်အပၢ် ဒီးပိာ်ကစၢ်ယ့ၣ်ၡူးခရံာ်ခံ. သုကပိာ်ကစၢ်ယ့ၣ်ၡူးခရံာ်ခံန့ၣ် သုကပာ်တ့ၢ်ကွံာ်သုတၢ်အိၣ်လၢသုလီၢ်ခံသ့စ့ၢ်ကီးဧါ. မ့ၢ်တအိၣ်ဘၣ်န့ၣ် သုပိာ်လ့တက့ၤတသ့ဘၣ်. ယတဲသုဒ်န့ၣ်လီၤတံၢ်လီၤဆဲးလီၤ. ပှၤလၢကပိာ်ကစၢ်ယ့ၣ်ၡူးခရံာ်အခံန့ၣ် ကဘၣ်ပာ်တ့ၢ်ကွံာ်အတၢ်ဖိတၢ်လံၤ, ဒီးသးစီဆှံကအိၣ်လၢအပူၤ, ဒီးကစၢ်ယ့ၣ်ၡူးဒိးဘျၢအဝဲသ့ၣ်လၢသးစီဆှံ, ဒီးမ့ၣ်အူအဃိတၢ်ဒီး အဝဲသ့ၣ်ပိာ်ဝဲတထံၣ်ဃီလီၤ. ပာ်တ့ၢ်ကွံာ်တၢ်အိၣ်လၢအဝဲသ့ၣ်လီၢ်ခံခဲလၢာ်ခဲဆ့လီၤ. မ်ယွၤဆိၣ်ဂ့ၤက့ၤ အကလုၢ်ကထါ ကစၢ်ယ့ၣ်ၡူး အတၢ်ဖံးတၢ်မၤသ့ၣ်တဖၣ်, ဒီးမ်ယွၤဆိၣ်ဂ့ၤက့ၤ ပှၤဂီၢ်မုၢ်လၢဒိကနၣ်တၢ်ဖိသ့ၣ်တဖၣ်, ဒ်သိးသုကဒိကနၣ်တၢ်ဒီးသုကဆိကမိၣ်ပဲာ်ထံနီၤဖးလၢသုတၢ်အိၣ်မူပူၤန့ၣ်တက့ၢ်. တၢ်ဘျုး.